ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤ, တနံၤညါအိၣ်လၢတၢ်လဲၤတၢ်က့ၤဆၢကတီၢ်ဒီးလံ. အဝဲဖဲမဟါတနံၤ ယဖးတၢ်ကစီၣ်တခါ လၢတၢ်ဂ့ၢ်ကဲထီၣ်သးလၢဘီကီးပူၤနီၤ, ယိၤတၢ်ကစီၣ်လီၤ. ကွဲးလီၤဝဲဒၣ်တၢ်ပိာ်မုၣ်တဂၤ, အဝဲဒၣ် တဲညီတၢ်ကတိၤလၢာ်လၢာ်န့ၣ် ဘၣ်ဒီးမ့ၢ်ပှၤလၢအဆါလီၤအီၣ်သးလီၤ. တၢ်လီၢ်တတီၤပကိးဝဲဒၣ်လၢဘီကီးပူၤလၢ สวนลุม, တၢ်လၢ สวนลุมพินี န့ၣ် ပှၤပိာ်ခွါလၢအဟးဃုအီၣ်လံာ်အီၣ်လီၤအဆၣ်န့ၣ် အါတက့ၢ်လၢ အသ့ၣ်ညါဝဲဒၣ်မ့ၢ်နီၤ. တၢ်လီၢ်တတီၤန့ၣ် ပှၤပိာ်မုၣ် အဝဲ အဆါလီၤအီၣ်အသးအိၣ်အါမးဖဲန့ၣ်န့ၣ်, အဃိသတးန့ၣ်နီၤ တၢ်ကစီၣ်န့ၣ်ကွဲးဝဲဒၣ်လၢ အဝဲပိာ်မုၣ်တဂၤ, တၢ်ပိာ်ခွါတဂၤန့ၣ်ဒီး လဲၤပှ့ၤအီၤ, လဲၤပှ့ၤဒ်သိးဒီးကမံဃုာ်ဒီးအီၤမ့ၢ်နီၤ. လဲၤပှ့ၤဝဲဒၣ်ဝံၤဘျီန့ၣ်ဒီး တၢ်ပိာ်ခွါတဂၤန့ၣ် လဲၤနီၣ်ဝဲဒၣ်ဒီးကါ Volkswagen, ကဲဝဲဒၣ် van မ့ၢ်နီၤ, ကါ van ယိၤကိးဒၣ်လၢ รถตู้ မ့ၢ်နီၤ. အဝဲဒၣ်လဲၤနီၣ်ဝဲဒၣ်ဒီးကါ van တမ့ၢ်န့ၣ် ဃ့စံယိဝဲဒၣ်တၢ်ပိာ်မုၣ်တဂၤန့ၣ်, ဃ့စံယိဝဲဒၣ်ဝံၤဘျီန့ၣ် ယဆိကမိၣ်သးလၢကလီၤဝဲဒၣ်အပှ့ၤဝံၤလံဧါသၢ, လီၤဝဲဒၣ်အလုၢ်အပှ့ၤမနုၤမတၤဝံၤဘျီန့ၣ်ဒီး အဝဲ ဃ့စံယိလၢကါပူၤလီၤ. တၢ်အကါန့ၣ် van ဒီးတၢ်နမံနီၤသ့ဒီး, ဘၣ်ဆၣ်နာ်က့န့ၣ် တၢ်ဝဲန့ၣ် တဒ်သိးဒီးအဝဲဒၣ် ပှၤမၤလိာ်သးမုၢ်ဆ့ၣ်မုၢ်ဂီၤဘၣ်မး, အတၢ်န့ၣ် အကဲဝဲဒၣ်ဒ်သိးပကိးဝဲဒၣ်လၢ ယိၤကိးဝဲဒၣ်လၢ สาดิส မ့ၢ်နီၤ. တၢ်လၢ สาดิส န့ၣ် ခီပညီ ပှၤကညီမံဃုာ်ဒီးပိာ်မုၣ်ယိယိန့ၣ်တသ့ဘၣ်. ခီပညီပှၤတအူန့ၣ် ကဘၣ်မ့ၢ်အဝဲဒၣ် ကဘၣ်ဒဲနီၤ, ကဘၣ်မတၤဒ်လဲၣ်နီၤ, ကဘၣ်တီဝဲဒၣ် ဒီးနီၣ်က့ ကဘၣ်ဒဲဝဲအခံ အဒဲဝဲအမဲာ် အကဲဝဲအကီၢ် ယန့ၣ်မး. ပှၤပိာ်ခွါလၢမၤသး အဝဲဒၣ် ဘၣ်ကၠီပိာ်မုၣ်လၢ ဒူဒူဃိဃိ ကန့ၣ်မးနီၤ, ကၠီလီၤဒီးပနဲအဒွဲၣ်ဝဲဒၣ်ဒီးပနဲအကန့ၣ်မး. တၢ်မုၣ်တဂၤတူၢ်ဝဲတကဲဒီး တၢ်မုၣ်တဂၤန့ၣ် ယဆိကမိၣ်သးလၢဘၣ်ဒီးအဝဲကကိးဝဲဒၣ်အတၢ်အဲၣ်တီ, မၢအတၢ်အဲၣ်တီန့ၣ်ဟဲမၤစၢၤအီၤ, ဒီးအတၢ်အဲၣ်တီန့ၣ် ဟဲလူၤဃုအီၤတိအီၤသွးက့ၤ. တုၤမ့ၢ်လၢအတၢ်အဲၣ်တီဟဲတုၤလၢကါ van ဘ့ၣ်ကပၤဘျီဒီး တဲလၢတၢ်ကတိၤလၢာ်လၢာ်န့ၣ် အဝဲ ပကတဲတ့ၢ်မးလီၣ်ဖျါထီၣ်အသးသ့နီၤ, ကလဲၤကိးပသူဝဲဒၣ်လၢ ဟ့ ပျၢ်ကွံာ်တၢ်အဲၣ်တီဒ်န့ၣ်မးနီၤ. ဝံၤဘျီန့ၣ်ဒီး န van ကါ van အကစၢ်တဂၤန့ၣ် ဘၣ်ဒီးကနၣ်ဝဲတၢ်မိၣ်အတလိၤဘၣ်နီၤ, လၢအတၢ်ပိာ်ခွါန့ၣ် ဟဲတုၤဘျီန့ၣ် အဝဲဒၣ်ကရီနီၣ်ထီၣ်ဝဲအကါန့ၣ်, နီၣ်ထီၣ်အကါန့ၣ်ဒီးတကစံၣ်အဂီၢ်မး. ဘၣ်ဆၣ်နာ်က့ဖဲအဝဲနီၣ်ထီၣ်ကါအခါန့ၣ်ဒီး အဝဲတၢ်ပိာ်မုၣ်တဂၤ အတၢ်အဲၣ်တီန့ၣ် တဖိဖီၣ်တံၢ်ဃာ်ဝဲဒၣ်အမီၢ်တကါအမဲာ်ညါန့ၣ်, အခီပညီန့ၣ် ထိၣ်လီၤကစဲၤသးလၢမီၢ်တကါမဲာ်ညါန့ၣ်, မ့ၢ်လဲၤထိၣ်လီၤကစဲၤသးအပိၢ်ယဲလဲၣ်သ့ၣ်ညါဘၣ်, အဝဲတဂၤဃီဒီး တခီၣ်ဆူယံၢ်ဘၣ်, နီၣ်ဝဲဒၣ်ကါန့ၣ် စံၣ်ဝဲလၢာ်သးယံၢ်လီၤ, ဝ့ၢ်ဘီကီးပူၤလၢမုၢ်နၤခီ တပျ့ၤတပျ့ၤဝဲဒၣ်ထံၣ် အဝဲ စံၣ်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 ဘျီ အဝဲတဂၤဖီၣ်ဃာ်တၢ်ဒီးတၢ်ယံာ်ထီၣ်ယံာ်ထီၣ် စုလီၤဘှါခီၣ်လီၤဘှါက့ၤဒီး စုလီၤဘှါခီၣ်လီၤဘှါဘျီ လၢခံန့ၣ် အဝဲဒၣ် တၢ်ပိာ်ခွါလၢအနီၣ် van တဂၤန့ၣ် အဝဲလဲၤထံၣ်ဘၣ်ဒီးတိၤ, လဲၤထံၣ်ဘၣ်ဝဲဒၣ်ဒီးတိၤဝံၤဘျီန့ၣ်ဒီး အဝဲမ့မ့ၢ်လၢတၢ်ပိာ်မုၣ်တဂၤအတၢ်အဲၣ်တီန့ၣ် လီၤတဲာ်ဝဲဒၣ်န့ၣ်, လီၤတဲာ်ဝဲဒၣ်လၢမီၢ်တကါလၢတိၤဖီလာ်နီၣ်ဆိ, ဖဲမဟါတနံၤဒီး တၢ်ကစီၣ်တဲဝဲဒၣ်လၢဘၣ်ဒိ နးနးကျံၤကျံၤလီၤ တၢ်ပိာ်ခွါတဂၤန့ၣ်နီၤ, အခီၣ်န့ၣ်ဝံၤမုၢ်ဝံၤပြးလၢကၠီ ဒီးတၢ်ပိာ်မုၣ်တဂၤန့ၣ်ဒီး ဖဲမီၢ်တကါထံၣ်တၢ်ဘၣ်ဒိဝံၤဘျီန့ၣ်ဒီး အဝဲကရီအိးထီၣ်ဝဲပဲတြီ, စံၣ်ဖျိးဝဲသွး, စံၣ်ဖျိးဝဲဝံၤလီၤဒီး အဝဲဒၣ်လဲၤတၢၣ်ဝဲဒၣ်လၢပၢၤကီၢ်န့ၣ်နီၤ, မၢပှၤမၤစၢၤက့ၤအတၢ်အဲၣ်တီ, န့ၣ်ဘျီဒီးပှၤအဝဲဒၣ်မၤစၢၤတၢ်သ့ၣ်တဖၣ်န့ၣ် ဟဲပၢၢ်ထီၣ်ဒီးမၤစၢၤက့ၤဝဲဒၣ်, မၤစၢၤပှၤ ambulance သ့ၣ်တဖၣ်န့ၣ် လဲၤဆှၢက့ၤဝဲဒၣ်တၢ်ပိာ်ခွါတဂၤန့ၣ်လၢတၢ်ဆါဟံၣ်, ဒီးဝံၤဘျီန့ၣ်ဒီးတဂီၤညါအံၤ တၢ်ကစီၣ်ပၢၢ်ထီၣ်လၢတဲဝဲတၢ်ပိာ်ခွါတဂၤန့ၣ် ဘၣ်ဒိနးတလၢအဃိသတးန့ၣ် အဝဲသံဝဲဒၣ်လံ တဲဝဲ, မ့ၢ်တၢ်ကစီၣ်တခါလၢအလီၤဆိကမိၣ် အလီၤသးအုးတခါက့ၤ, အလီၤသးအုးဒ်လဲၣ်န့ၣ် ခီပညီန့ၣ်ဒီး ပကတဲတ့ၢ်မးတၢ်လၢမုၢ်မဆါတနံၤညါအံၤဒီး တၢ်လုၢ်အီၣ်သးသမူန့ၣ်အါဂၤအါမျိုးလီၤ. ယဆိကမိၣ်သးလၢတၢ်ပိာ်မုၣ်တဂၤန့ၣ် အဆါလီၤအီၣ်သးန့ၣ် အတၢ်ပိာ်ခွါန့ၣ် ကသ့ၣ်ညါဝဲဒၣ်ဒၣ်ခီ, ဘၣ်ဆၣ်သနာ်က့ဒီးန့ၣ်ဒီး ပကတဲတ့ၢ်မးလၢခီဖျိလၢအဲၣ်ဘၣ်ဝဲဒၣ် ဒီးဘၣ်တဘၣ် ကမ့ၢ်ဘၣ်ဖုးအတၢ်ဟဲနုာ်အကျိၤအကျဲ ထဲတဘိဧါ တဲတဘၣ်ဘၣ်, လၢခီပညီဃုထၢကျဲလၢအဂၤတသ့လၢၤဘၣ် တပှၢ်ကတၢၢ်ဒ်န့ၣ်ခီ ပတဲတသ့ဘၣ်. အဃိသတးန့ၣ်ဒီး တၢ်ကဲထီၣ်သးဒီးတၢ်ပိာ်မုၣ်တဂၤဒ်န့ၣ်, ဒီးဝံၤဘျီန့ၣ်ဒီး အဝဲဒၣ်ဒ်မ့ၢ်ဝဲဒၣ်တၢ်ပိာ်မုၣ်တဂၤတၢ်အဲၣ်တီအသိး ဟဲလူၤမၤစၢၤက့ၤဝဲဒၣ် တၢ်ပိာ်မုၣ်တဂၤန့ၣ် ဒ်သိးဒီး ပှၤသုတမၤအီၤကကန့ၣ်တဂ့ၤမ့ၢ်နီၤ. အဃိန့ၣ်ဒီး ကဲထီၣ်က့ၤဝဲဒၣ်တၢ်ကစီၣ်လၢအလီၤဘၣ်ယိၣ်သးအုးတခါ လၢပိာ်ခွါတဂၤအဂီၢ် လၢအဲၣ်ဘၣ်ပိာ်မုၣ် ဝံၤဘျီန့ၣ်ဒီး လဲၤမၤစၢၤဒီသဒၢဝဲဒၣ် ဒီးလၢအခံကတၢၢ်ဘျီန့ၣ်ဒီး အကစၢ်န့ၣ် သံကွံာ်ဝဲဒၣ်န့ၣ်လီၤ. အဃိသတးအဝဲအံၤမ့ၢ်ဝဲဒၣ်တၢ်ကစီၣ် လၢအကဲထီၣ်သးဖဲဝ့ၢ်ဘီကီး ဒီးဖဲမဟါတနံၤ လၢတၢ်ပိာ်မုၣ်ဆါလီၤအီၣ်သးတဂၤ ပှၤလၢအလဲၤပှ့ၤတၢ်န့ၣ်ဒီး မ့ၢ်ပှၤလၢ ယိၤသူဝဲဒၣ်တၢ်ကတိၤလၢ sadist အခီပညီန့ၣ် ဘၣ်ကၠီပိာ်ပိာ်မုၣ်ယိယိန့ၣ်တသ့ဘၣ်, ကဘၣ်ဘၣ်ကၠီဝဲဒၣ်လၢတၢ်တီတၢ်ထူတၢ် ကကန့ၣ်မ့ၢ်နီၤ, အခီပညီန့ၣ် ဆူၣ်ဆူၣ်ကဂီၤကဂီၤတၢ်မုာ်ဘၣ်ဒ်န့ၣ် ပှၤကန့ၣ်အိၣ်တနီၤနၤဧၢ, ယဆိကမိၣ်ပှၤလၢအကွၢ်အဝဲကပၤ အတၢ်ဂီၤမူဘ့ၣ်ဆ့ မုာ်သ့ၣ်တဖၣ်န့ၣ်ဒီးကထံၣ်ဝဲဒၣ်မ့ၢ်နီၤ, ကၢတံၢ်ဝဲပိာ်မုၣ်စုခီၣ် ဝံၤဘျီဖျ့ဝဲတီၢ်ဝဲ ကကန့ၣ်မ့ၢ်နီၤ, အဃိသတးန့ၣ် တၢ်ပိာ်ခွါလၢဟဲပှ့ၤတၢ်တဂၤန့ၣ် တၢ်ဘၣ်အမုာ်ဒ်န့ၣ်, ဖျ့ဝဲတီၢ်ဝဲတၢ်ပိာ်မုၣ်တဂၤန့ၣ် တၢ်ထီၣ်လုာ်ထီၣ်လါလၢာ်ဒီး အဃိသတးန့ၣ် ဘၣ်ဒီးတၢ်ပိာ်မုၣ်တဂၤန့ၣ် ကကိးဟုၣ်ဝဲဒၣ်တၢ်ပိာ်ခွါန့ၣ်လၢ phone ဒ်သိးဒီးတၢ်ကဟဲမၤစၢၤအဂီၢ်န့ၣ်လီၤ. ဒီးတၢ်ပိာ်ခွါန့ၣ် ဟဲကစီဒီး ဘၣ်ဆၣ်နာ်က့ဒီးလၢခံန့ၣ်ဒီး အကစၢ်န့ၣ် ဘၣ်သံကွံာ်ဝဲဒၣ်န့ၣ်လီၤ. လၢအဝဲဒၣ်တၢ်ဒီသဒၢက့ၤအတၢ်ပိာ်မုၣ်တဂၤန့ၣ်အဃိ အဝဲအံၤမ့ၢ်ဝဲဒၣ်တၢ်ကစီၣ်လၢအလီၤသးအုးတခါ ဒီးလီၤသးကညီၤတခါန့ၣ်လီၤ. အဝဲတဂီၤညါအံၤ ယအိၣ်ဒီးလၢတၢ်လီၢ်တတီၤအံၤဒီးလံ view ဂ့ၤမး လၢတၢ်လီၢ်ခံအံၤ တမူတကိးသ့ၣ် အဝဲအံၤမ့ၢ်ဝဲဒၣ်တၢ်ကစီၣ်လၢယဖးဘၣ် ဒီးယတဲပျးဂ့ၤတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.